สวัสดีครับ ဂီၤလၢအဂ့ၤ နံၤလၢတနံၤညါအံၤဒုး လၢထံဝါပာ်လံနီၤ. အဲၣ်ဒုးဒုးကလဲၤသူၣ်ပဲ, အဲၣ်ဒုးကသူၣ်အဖံပဲနီၤ, ခိးကွၢ်နီၤ, ပကလဲၤသူၣ်ပဲ, ပကလဲၤဖီဖီ လဲၤအီၣ်မ့ၤလၢန့ၣ်လီၤ. ပလဲၤအီၣ်မ့ၤလၢဒဲတနံၤညါ. ပှၤအံၤလၢအံၤ သူမွဲကျိဒိၣ်လီၤ ဟဲဒၢးချံပှၤထံဆူပျံၤမးလၢ်, သူမွဲကျိဒိၣ်လီၤပှဲၤပှဲၤပှၤ, မၤန့ၣ် ထံဆူပျံၤ, ထံကျိတဘိအံၤ. ပှၤပှၤပျံၤမး, ထံလီၤဆူတံၢ်အထံဘိအံၤ, ဒုးထီၣ်ကစၢ်ကပၤထီၣ်လံ, လဲၤထီၣ်လၢဒဲတလီၤ. ညၣ်လူၢ်ဖိဧါ, ညၣ်လံၣ်ဖိဧါ, ညၣ်လံၣ်ဖိသၢဘိနီၤ, ညၣ်လံၣ်ဖိ, ညၣ်လံၣ်ညိဟးအိၣ်ဒီးယၤဖးမုာ်ညါနီၤ, စ့တံၢ်ယဲ ညၣ်လံၣ်ညိဟးအိၣ်ယၤဃီ. လီၤလံ, လီၤပီၢ်လဲၤလိၤလၢနမၤလီၤပီၢ်ဒံး, ကျဲတဘိအံၤပှၤ, ကျဲတဘိလီၤတံၢ်မးလၢ်, ကျဲတဘိကျီၢ်ပှၤကညီတဂၤလီၤ ပှၤပှၤပှၤ, လၢတၢ်ကဆိးအံၤ ပှၤထီၣ်တၢ်ကဟု အထီၣ်တၢ်ကဆိး, မၤဝဲဒ်လဲၣ်, အီၣ်ပဲလီၤအိၣ်လၢတခါအံၤမး. အိၣ်ဒံးယဖံဒဲနီၤ, မၤဘၣ်သ့ၣ်, လဲၤထီၣ်ခါအံၤဒီး, လဲၤထီၣ်ဒံး လၢပဲချံတပိလံ, ကျဲဘျ့တံၢ်ဒီးတၢ်ဒ်ပှၤ, ခီၣ်ဖးဒိၣ်ဘျ့ဒံး. ဘျ့ထီၣ်က့ၤမးမးဘၣ်သ့ၣ် ကွၢ်, တံၢ် ပတူၢ်ကစၢ်လီၤ ပတူၢ်ကစၢ်, ဟဲထီၣ်တုၤဒံး, တၢ်လီၢ်တက့ၢ်. ယီၤထီၣ်ထံအီၤန့ၣ် ကျးတဂၤယဲၢ်ဘ့ၣ်လံ, ဘၣ်ထိလီၤဆိလၢယၤပာ်ဖဲလီၤ, ပာ်ဖဲလီၤတခါန့ၣ်, ဘၣ်ထိလီၤဖဲလီၤ. ပှၤဟဲထီၣ်တုၤလၢတၢ်လူၤခိၣ်ဒီးလံ, အိၣ်စ့တံၢ်ကွၢ်ကၠိဒီးသူမွဲကျိစ့မး. အိၣ်ကၠိလီၤစ့တံၢ်နီၤ. အိၣ်ဝဲလၢန့ၣ် ထံဖိကၠးနး, ပကၠိဟဲအံၤဒၣ်. လၢန့ၣ်မ့ၢ်ပဲလီၤလဲၤလဲၤလီၤ တၢ်ဒုးပှၤပှၤသူၣ်မံၤပဲလဲၤလဲၤ လၢန့ၣ်တက့ၢ်ဒံးတံၢ်ဝဲမံၤပဲန့ၣ် ပှၤသူၣ်မံၤပဲ, အိၣ်စ့တံၢ်, တၢ်လီၢ်ဒုး, မၤပျီဝဲညီအံၤဝဲဒီးပှၤ, မၤပျီအံၤမး, စ့တံၢ်, ပၢ်လၢမီၢ်တကါတခိၣ်ဒုးပျီက့ၤအီၤတကဲးဒီး ကိးတၢ်ခွါ, အိၣ်ဖျဲၣ်တီၤလဲၣ်. ပမ့ၢ်ကွၢ်တံၢ်, စးအံၤလီၤ စးအံၤ. အဲၣ်ဒိးခီလီၤလံနီၤ, တဂီၤညါအံၤ အဲၣ်ဒိးဘၣ်ယိၣ်ပှဲၤတသီ, နသ့မုၢ်သ့ထး စီၤပၤ ထီၣ်ပျၢ်စၢ်ဟီ စးအီၤဒံး, လၢပှၤတံၢ်, ဒဲး, ဒူသးဒူခိၣ်နီၤ. နမၤဟဲတီၢ်ကလးဖိဝဲ ပၢ်တီၢ်လၢအဖံးဒဲးဘျီ, ပၢ်တီၢ်ဘၣ်ဟဲထီၣ်ကၠိလၢလံ, ဖဲလဲၣ်, ပၢ်မိၢ်, လၢန့ၣ်, လၢန့ၣ် ယဟဲထီၣ်ကၠိလီၤ, ခံဖျၢၣ်, လၢသူသူန့ၣ်, ထံၣ်လၢၤဘၣ်ဘၣ်, ဘိ, မၤလံ, ဘိ, ဘိလီၤဟး, လီၤတၢ်ဃၢၤန့ၣ်, ပတံ, လီၤဟးက့ၤလီၤဟးက့ၤ, တၢ်ခါက့ၤကီးဘၣ်ထူကဒါကဲလီၤ, ထူဖဲနီၢ်မုၢ်, ထူယၤထံၣ်မုၢ်တဂၤနီၤ, ကလဲၣ်, ထံၣ်သးယအဲၣ်လံတနံၤ, ဒိၣ်ကၢ်လံ တနံၤ ဟဲအီၣ်ဝံၣ်မဲာ်တယါဆဲး, သူၣ်မံၤပဲလၢသမုၣ်သကိး ဆံးကၤလီၤတဲာ်, ဆံးကၤမ့ၢ်အတၢ်လီၤတဲာ်ဘ့ၣ်န့ၣ်, ဆံးကၤမ့ၢ်မၤဆံးကၤလီၤ, ယဲလီၤတဲာ်ဘ့ၣ်န့ၣ်တဲနၤ, Good. Go. တနံၤညါအံၤ မူခိၣ်စူၤဘၣ်ဒီး ပှၤကိညါက့ၤဝဲဒၣ်, ပှၤမူခိၣ်စူၤဒီး ပှၤသူၣ်မံၤပဲ ဟဲဒုးဘၣ်ဆူၣ်ဖးန့ၣ်လီၤ, ဝဲဖးန့ၣ်ဒီး အံၣ်ဝဲတၢ်တဘ့ၣ်ဖးလဲၢ်ညါ, အိၣ်ယၤတ့ၢ်ခိၣ်ဆၢ အဝဲဖါတံၢ်ကွၢ်ဒူၣ်ကစၢၢ်န့ၣ်, ကစၢၢ်အဖးစ့ဘၣ်. ကဲ တနံၤညါအံၤဒုး ပဟဲတူၢ်ပဲနီၤအံၤ, ပကအီၣ်ဝဲဆီညၣ်နီၤ, ဆီညၣ်တပၢၤအံၤ အဲၣ်ဒူဒူ, အဲၣ်ဒူဒူကအီၣ်ဝဲဆီညၣ်လီၤ တနံၤညါအံၤ ဆီညၣ်, ဆီအီၣ်လီၤ ဆီဒၢ, ဆီဒၢမ့ၢ်ဧါ, အိၣ်ထံဆးလီၤဝဲ ဆီညၣ်တပၢၤဒုး အီၣ်ကးကး ဝဲဆီညၣ် ဆီညၣ်, အိၣ်ဆီညၣ် ဆီညၣ် အ့အ့ စ့တံၢ် ဆီညၣ် ဆီညၣ်, ဆီညၣ်လဲၤလဲၤဝဲန့ၣ်, လီၤဃၢတံၢ်နီၤ, အဖၢလီၤဃၢတံၢ်ဒံးနီၤ, တၢ်ညါအံၤဃၢတံၢ်, တၢ်ညါအံၤယါဖီက့ၤတၢ်နီၤ, ယဘၣ်ခံခွးအိၣ်ခိးခံခွးန့ၣ်, ဃၢတံၢ်ဒီး, ဆီညၣ်ဒီးနီၢ်ကပိၢ်, အတမံတဘၣ်နီၤ, မံတဂ့ၤဒံးဘၣ် အိၣ်ခိးပျၢ်ဒီး, အဖီလီၤတၢ်နၢမူနၢဆှီဒံးနီၤ, အလွဲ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 , အဖီလီၤတၢ်နၢမူနၢဆှီဒံး, ပဲကစၢ် ပဲကစၢ်လံ, ပဲကစၢ်ဘၣ်ဂီၢ်ထီၣ်လံ, ဘၣ်တၢ်မ့ၢ်ဘၣ်, လၢတၢ်ဖံးအီၤ, တၢ်ဖံးဃီ, ယပဲလီၤတခါအဒိးလံ, ဒဲကစၢ် ဒဲကစၢ်, ဒဲကစၢ်ဘၣ်ဂီၢ်လံ, ဖီဆီညၣ်လီၤ, ဖီဆီညၣ်လၢတၢ်လီၢ်သီအံၤ မုာ်မး. ဖးန့ၣ် တၢ်လီၢ်ဒ် ဟီၣ်ခိၣ်ဘျံးယၤ, ဟီၣ်ခိၣ်ဘျံးကလီၤဃံၤယဲဒၣ်အံၤ, မ့ၢ်လီၤဃံၤဘၣ်ဒိဘၣ်ထံး. အခီၣ်ဖံးခိၣ်ကနၣ်နီၤ, အခီၣ်ဖံးခိၣ် အခီၣ်ဖံးဖိဝံကနၣ်, ဟီၣ်ခိၣ်ဒုးဘျ့တံၢ်ဒီး မူခိၣ်စူၤဘၣ်ယၤဝဲဘျ့ဒီး လီၤဃံၤလံ, ဒုးဘျးလံ ဒုးဘျးလံ. လဲၤလၢမ့ၢ်ချၢတဘျီယၤ. ကဲ, စးလဲၤကသးဝံၣ်ထါလီၤနီၤ, ခိးကနၣ်အံၤနီၤ မၤသးဒ်လဲၣ်, ကဲဆဲးအီၤ, ကအိၣ်ဝဲယလၢအဖံးတဂ့ၤဘၣ်နီၤ, ယမၤထါဘၣ်တဘၣ်ဘၣ် ဘၣ်ခိးကွၢ်က့ၤယဲအံၤ, ယမၤ, ပအီဝံၣ်, ပအီဝံၣ်လၢဘၣ်မၤထါန့ၣ်ဧါ, အဆၣ်အံၤ မ့မ့ၢ်ဘၣ်က ကိးနံၤကိးနၤ, ထံဆး ထံဆး ထံဆး, ယထီၣ်ယၤ, အမၤထီၣ်ယၤ, ယဖိခွါကလၤ, အီၤလၢထံကၢ်, စးဘျဲစးယဝံၣ်ဒဲးနိ, ခူဘူဒူၣ်တဒူၣ်ဆီယၤ, အစးထီၣ်ယၤယခိၣ်ခွံဝါ, မ့ၢ်ယဲလၢကါလီၤခဲလၢကါ, ယမါဆူကဲၤယဲလၢဝဲကဒါ, လၢဘူးဒီးဆံယဲနံၤ ယပာ်သ့ဝံၤလၢၤဘၣ်, အိၣ်ဆ့တပီၤအလံၤမီထီ, ဒ်ထီၣ်မီလၢကါ ထံဆး ထံဆး ထံဆး, တမုၢ်စၢ်ဧၢ, အီၤလၢယဃံယထဲ, ဆၢဆၢကွၢ်ပထိပဲ, မ့ၢ်ယတသွဲးကါက့ၤဒီးပဲ, အီၤနံၤယီၤ, ယီၤယမါနံၤအ့, ဒ်န့ၣ်န့ၣ်ယအီၤလၢယဲအ့, ယယဖုလၢဃိ, လံၤဒၣ်လၢအ့, အိၣ်ယၤလၢအဆၣ်ဖုကၠိအ့, ထံဆး ထံဆး ထံဆး. ဃိအီၣ်မ့ၤဖဲတၢ်လဲၣ်ခိၣ်နီၤ, ဘၣ်ထါကွၢ်လၢတၢ်ကျံၣ်ကျါ, သုကဆၢအယၤအံၤ ဘၣ်ကျၢၢ်လီၤမ့ၢ်, ဃိအီၣ်မ့ၤဖဲတံၢ်လီၤ, ပအီၣ်တဆူမး, အီၣ်ခဲမဲနီၤ ဟဲထဲလိၤ ဟဲဃိအီၣ်လိၤ, နီၢ်ချီလံကမၣ်ယၤဒီး ခါလီၤလံန့ၣ် နဟ့န့ၣ် နသးကိၣ်တကွဲးယၤ, မ့ၢ်ဒိၣ်ဝဲမၤထါဖျၢၣ်န့ၣ် ဖးန့ၣ်ညါ, မ့ၢ်ဧါ, ယဆိၣ်ဘၣ် ယဝဲစ့ၢ်ပျီ, လီၤချံ, လီၤချံလဲၣ်အ့, မ့ၢ်နံၤလဲၣ် သးမုၢ်လၢၤဘၣ်သးနီၢ်ဂၤ, အူထီၣ်သနၢ်ခါအိၣ်ဝဲအီၣ်ပာ်, ဒီးဖျါဆါမ့ၢ်ဖျါဆါကၠီဖိသးမူဒဲးဒါ, နံၤဒိၣ်ဘၣ်အၢဃံဃံခါခါ, လၢအအိၣ်သးဘၣ်, ယလၢဒုး ယလၢနာ်က့ ဖျီပတူကဲဒၣ် လံ ဟဲလီၤလံ, ကလံၤဟဲလီၤလံ, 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 ပှၤစ့မးအံၤ အီၣ်ဘၣ်တၢ်ဆံးပှၤ ထံဆး, အဒိယ အမါ, ထံဆး, ဟဲဒုးဆဲးလံ, ဝါ อร่อย อร่อย อร่อยแต๊ๆ เลย ဝါ အဲၣ်ဒိးအီၣ်တဖျၢၣ်မီၢ်ဒံးဧါ, သ့မး, ဆၢကွံနီၤ, ဆၢကွံ ဆၢကွံ, ဆၢကွံ ဆၢကွံ, ဆၢထု, ဖးလၢ ဖးလၢ, ယၤဆိကမိၣ်ယမံၤတဂ့ၤဘၣ်နီၤ, ဘၣ်ကွၢ်ယၤဖးလၢ, ဖးလၢ ဖးလၢ, ယၤဆၢအံၤ မ့ၢ်ဘၣ်ယၤ ကိးနံၤကိးနၤ ယလံၤထီၣ်ယီၤ မၢထီၣ်ယီၤ ဂ့ၤဖိခွါကလၤ အီၤလၢထံကၢ် စၢ်လၢစၢ်ယဝံဒီးနိ ခူမူဒီး စးထီၣ်ယဃုဝါ မ့ၢ်ယဲလၢကါလီၤခဲလၢခါ ယမၤဆူၣ်ခဲယဲလၢဝဲကဒါ ဒိၣ်ဘိဒီးဆံယဲနံၤဂ့ၤ ပာ်တ့ၢ်ဝဲလၢၤဘၣ် အိ ယမ့ၢ်စံးအီၤ တမ့ၢ်စံး ယမ့ၢ်စံးကဲ မ့ၢ်ဘၣ် စ့တပီၢ်အလံၤမၢထီၣ် မၢထီၣ်တကိးလံ လိတကိးဒံးနီၤ, လိတကွဲးဒံး လိတကွဲးဒံး, ဖျုးမုၢ်စၢ် အီၤလၢယဃံယဲထဲ ဆၢဆၢကပထိပဲ မ့ၢ်ယတတဲကါက့ၤဒီးပၢ်, အန့ၣ်ယီၤ ယီၤယမၤန့ၣ်အံၤ, ဒ်န့ၣ်န့ၣ်ယအီၤလၢယဲအံၤ, ယိညါဖုလၢဃ့, လံာ်ဒၣ်လၢအံၤ အိၣ်ယဲလၢယဆါဖုကၠိအံၤ, ပှၤ ကဝံၤလီၤ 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 သုပဲကဝံၤလီၤနီၤ အံၤ ပှၤ သုပဲကဝံၤယဲအံၤဒီး ဂံၢ်ထီၣ်လီၤ အံၤဂံၢ်ထီၣ်စဲးဘၣ်က့ၤအီၣ်ဆီညၣ်ဒီး ပှၤဂံၢ်ထီၣ်ဝဲတစဲး န့ၣ်န့ၣ် ဆီညၣ်အိၣ်ဃီဘၣ်လံ ဘၣ်ဒံလီၤ, လၢဂီၤဒုး ကဲထီၣ်လံ လၢဂီၤန့ၣ်ဝံၤလံ, အိၣ်တ့ၢ်ကဝံၤလီၤဒ် အိၣ်တ့ၢ်ဖျါအံၤလၢန့ၣ် တရဲၣ်ဖိလီၤ. ပှၤနံၣ်ဖးလဲၢ်ညါယဲန့ၣ် ပှၤအါဂၤယါဝံၤဖျ့မး, အါဂၤယါဖျ့ကဲ တခါန့ၣ်ဖျါစ့တံၢ်ဒီး ဝဲထံခွဲးလၢအယဲဒဲးနီၤ, ဖၢကးညီန့ၣ်ဝဲ, ဘူးလီၤဘူးဘူးဘူးလၢသံတခွါဒုနီၤ. ပှၤမံၤလီၤ တၢ်ဒိးတၢ်လၢ်, ပှၤတသူန့ၣ်မုၢ်နၤစီၤလၢန့ၣ် အိၣ်တယံာ်ကယၤ, အိၣ်တယံာ်ကယၤဘျၢလီၤလံ ဆဲးထူ ယၢၤလီၤ, ယဲယဲမၤလၢယၢၤလီၤ. နမုၢ်နစီဒီးပှၤဒီးလီၤဘဲ နမုၢ်အီၣ်ယၤဒုးလီၤတံၢ်, န့ၣ် ဟဲက့ၤအီၣ်မ့ၤ အီၣ်မ့ၤလီၤ အီၣ်မ့ၤလီၤ, လၢလၢပှၤခွဲးလီၤမ့ၤလံ, ဟဲက့ၤအီၣ်မ့ၤ, လီၤဘဲလံ လၢဟဲက့ၤလံ ဟဲက့ၤလံ ပှၤသူၣ်ပဲဖိလၢ ကွၢ်သူၣ်ပဲဖိ ပှၤစ့မး. ကဲ တၢ်ဘၣ်ဒုးပှၤဖီတ့ၢ်အီၣ်တၢ်မ့ၢ်လံ ပှၤခွဲးလီၤမ့ၤဝံၤလံနီၤ, အဝဲဒုးပှၤဟဲက့ၤလံနီၤ ပှၤလၢဖံးလဲၤမၤဟဲက့ၤလံ ပှၤနကွၢ်အံၤ ပှၤမၤတၢ်ဒိၣ်မၤတၢ်ဆူၣ်မးနီၤ. ထံၣ်က အဝဲခဲန့ၣ်ဆၢကတီၢ်တုၤလၢလူၤဒိၣ်လူၤကၤလီၤတၢ်န့ၣ် ယဲန့ၣ် အဝဲသူၣ်ပဲာ်လၢခံကတၢၢ်တဂၤလီၤ, အဝဲသူၣ်ပဲာ်လၢခံကတၢၢ်တဂၤမးနီၤ. သံအကံလံ သံအကံလံ, သံအကံ သံအကံလံ. အိၣ်တ့ၢ်လူလီၤခံဒုန့ၣ် တစှၤဂၤဒံးဘၣ် အိၣ်တ့ၢ်, အိၣ်လၢပဲကျိာ်န့ၣ် ဟဲက့ၤတတုၤဘၣ် အိၣ်ဒံးဒီဒူၣ်ဒံး. တၢ်တခါန့ၣ်ဘီလီၤဘီဘၣ်, မ့ၢ်န့ၣ်တခွးဒီးဘီလီၤ. ကဲ ဟဲက့ၤဆါထီၣ်ဘဲးလီၤ ဆါထီၣ်ဘဲးလီၤလံ. ခးဘၣ်လံ ခးဘၣ်လံ. အီၣ်မ့ၤ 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 အီၣ်မ့ၤအီထံ. မၤအီၣ်ယပ့ၤလၢညၣ်လီၤ, အဒိၣ်ချုးလီၤ, မၤမၤလၢခီၣ်ထံးဖျၢၣ်အီၣ်ယပ့ၤ, ဝဲကွံာ်, တပှဲၤတဘၣ် သီပှဲၤလီၤ ဝါ ဝ့ၢ် ပှၤမ့ၢ်တအီၣ်လီၤယဲ တနီၤဒီးအိၣ်ဘှံးအသးချုး တနီၤဒီးအိၣ်ဘှံးအသးချုးလၢ ဝဲမုၢ်ထူၣ်လီၤလံ, ဝဲဒီးတ့ၢ်နီၤယါနီၤ မုၢ်ထူၣ်လံ မုၢ်ထူၣ်လံ, ကဲ အီၣ်အီၣ်လီၤ အီၣ်လီၤ အီၣ် ဝံတပူၤနီၤဝဲနီၤ အီၣ် အီၣ် န့ၣ် မၤကၠီဖးဒု မၤကၠီဖးဒုတီၢ်ပံဖျါန့ၣ် ထီၣ်ဒၢထံမးန့ၣ်, ထီၣ်ဒၢထံ ထီၣ်ဒၢထံလၢတနုၤ အက့ၤတုၤဆိဒုးဘီဆိလဲၣ်ဘၣ်ဒီး ကလံၤဟဲပိၢ်ဘၣ်အံၤမး, ဝါ ကလံၤဟဲထီၣ်အီၣ်မ့ၤဝံကိးမီၢ်လီၤဝဲဒၣ်, ထံဆး ထံဆး မၤကၠီဖးဒုအီၣ်လံ, ဝါ ထံ ထူၣ်လံပီၤတ့တဘ့ၣ်ဖျါစ့မး, လံပီၤတ့ဖျါစ့မး, လံပီၤတ့စ့မး လီၤမၢ်လံ, ပှၤတၢ်လၢမုၢ်ဂၤဒီး လၢလီၢ်ကီၢ်ဒီးဒုးပှၤတအီၣ်နီတဂၤန့ၣ်, ဝါထီၣ် ပှၤမၤပှဲၤထီၣ်ဝဲဒၣ်ဒီး သုသးမူတသ့ဘၣ်အံၤ ခရံာ်နီၤ တံၤဒၣ်ခရံာ်နီ ထံအိၣ်ဖဲတၢ်လိၣ်န့ၣ်, ဝါ တံၤဒၣ်ကြံလံနၤန့ၣ်, လူၤက့ၤသၣ်, က့ၤသၣ် လီၤဘဲဒၣ်ပှၤ, တအီၣ်သးဘဲ, ဝါ ဒီးခွါတစ့ယဲၢ်နီၤ တံၤဒၣ်အံၤ, တၢ်နမူဒီး တၢ်ဒိးဃါနမူမ့ၢ်တံၢ်, မၤယဲလီၤ အီၣ်ဘျဲၣ်ဘျဲၣ်နီၤ အီၣ်ဘျဲၣ်ဘျဲၣ်နီၤ အီၣ်ဘျဲၣ်ဘျဲၣ်လီၤ, အပှၤတၢ်တဲ အီၣ်တသ့ဘၣ်တဲ, ပှၤလၢဆီညၣ်ဘဲကပုာ်လုာ်နီၤဝဲ ဆီညၣ်ခါအံၤပှၤ, ဆီညၣ်ခါအံၤ, အယၣ်သးဒ်နုၢ်တဲတဘၣ်, ထံဆါလီၤ ဆီညၣ်ခါအံၤ, မ့ၢ်လၢဒဲန့ၣ်တဲလၢတဂ့ၤနီၤ, ဆီညၣ်သၢမံၤတံၢ်ထံဆါလီၤ ဃၢဃၢတံၢ် ဃၢဒၢတံၢ်န့ၣ်, ပၢ်ဆီဘၣ်ကိၢ်ရူၢ်ဘ့ၣ်ညါနီၤဒ်, ဘၣ်ကိၢ်ရူၢ်ဘ့ၣ်ထံဆၢမး, ပှၤဘုလၢဒဲအံၤန့ၣ် ပှၤဟဲအီၣ်မ့ၤလၢဒဲဝံၣ်မး, ဆီပှၤလီၤဆီညၣ်စိၣ်လီၤ, ပှၤဆီပှၤကိၢ်ရူၢ်ဘ့ၣ်ညၣ်ထံဆါအံၤ မၤတကိးအီၣ်တကိးကဲဝံၣ်မးနီၤ တံၤဒၣ်နီၤ, အဝဲတၢ်ပျဲဒုး အဝဲဒုး, နဟံၣ်ကွၢ်ထံတကွံၢ်တနၤ, ဖးန့ၢ်ဝဲနီၤ, လီၤအီၣ်လီၤအီၣ်ယၤနီၤ ဒဲကစၢ်အီၣ်မ့ၤလံနီၤ, ဒဲကစၢ်အံၤ ပှၤဒဲကစၢ်ကအီၣ်မ့ၤလံ ကဲဘၣ်သးအုးယံၤဒၣ်, ဘၣ်သးအုး ဘၣ်သးအုးကအီၣ်မ့ၤ, ဘၣ်သးအုးကအီၣ်မ့ၤလံန့ၣ် ကွၢ်လၢန့ၣ်, ဒဲကစၢ်, ဒဲကစၢ်, အီၣ်မ့ၤအီထံ, ဒဲကစၢ်ကအီၣ်မ့ၤလံ ပှၤထံဆး, ဝဲဒၣ်ပကအီၣ်မ့ၤလီၤ အီၣ်မ့ၤဝံၣ်ဝံၣ်, ဟးန့ၣ်လီၤ, အီၣ်ဘၣ်ဘၣ် အီၣ်ဘၣ်ဘၣ်, အီၣ်မ့ၤဟး, ကမ့ၢ်ဒၣ်ကဲအီၣ်မ့ၤဟးန့ၣ်လီၤ, အီၣ်ဘၣ်အီၣ်ဘၣ်, ကဲလံ ထံကျဲခံဘိ, ထံကျဲခံဘိ, ပဘၣ်ဂီၢ်ဒီးမၤခွဲးလိာ်, ထံကျဲခံဘိ, ထံကျဲခံဘိ ဒဲကစၢ် ဒဲကစၢ်, ကဲဒ်ဖဲ လဲၤအီၣ်မ့ၤဒီဖှဲးနီၤ, ပှၤအီၣ်မ့ၤခံဖှဲးလံနီၤ, လၢမုၢ်ဂီၤဝံၤတဖှဲးလံ, ပှၤလၢအသီတဖှဲးန့ၣ်, ပှၤဂၤ 10 ဘျဲၣ်ညါ 20 တုၤညါဝဲဒီး ပှၤအီၣ်ညီတစးဘၣ်, အိၣ် 18 ဂၤညါန့ၣ်နီၤ. ကျိးသ့ၣ်မ့ၢ်ပဲဒီး ပှၢ်မ့ၢ်ပဲလဲၤလဲၤ, တနံၣ်ညါမ့ၢ်ပဲတစးကျိးဘၣ်နီၤ, တၢ်လူၢ်ဒိၣ်အိၣ်ဖဲန့ၣ်မ့ၢ်ပဲကျိးလီၤတခါ. ဒီဖှဲးဒံး ဒီဖှဲးလံ. ဒီဖှဲး. ပှၤမ့ၢ်ဝံၤတနီၤလံနီၤ. တၢ်တခါအံၤ တထံၣ်အီၤနီတဘျီ, တအီၣ်နီတဘျီ. ကိးလၢ တီၤသွဲးတၢ်, အကိးယါလဲၣ်ဒဲး, ထီၣ်သွဲးတၢ်, ကိးထီၣ်သွဲးတၢ်ဟီ, တထံၣ်အီၤနီတဘျီ တအီၣ်နီတဘျီမးတၢ်အံၤ, တံၢ် အိၣ်စ့မးစ့မး အ့ ဘီၣ်လဲၤလဲၤ ဝဲကျုၢ်ညါ, ဝဲကျုၢ်ဘီၣ်ထီၣ်ညါဂ့ၤဒီး ပှၤမ့ၢ်ဝဲကျုၢ်ဒုးဖးဂ့ၤညါ, ဝဲကျုၢ်ဒုးဘၣ်ဒီး ဝဲတၢ်ဘၣ်ဝဲနီၤ, ဂ့ၤမး ဝဲကျုၢ်လၢ အိၣ်အံၤနီၤ ဝဲကျုၢ်လဲၤလဲၤ အ့ အ့ ဘီၣ်လဲၤလဲၤ, ဝဲကျုၢ်အံၤအိၣ်ကဒါလၢပၤအံၤလီၤ, မ့ၢ်ယိၤကီၢ်ပၤဒုး ဝဲကျုၢ်တအိၣ်သ့လၢၤဘၣ်, ဝဲကျုၢ်ဂ့ၤမးတၢ်ဒုး ပအီၣ်ဝံၤပဟဲက့ၤလီၤလံနီၤ ဟဲက့ၤလီၤ, ဟဲက့ၤလီၤလၢကျဲအံၤ ပှၤဝဲကျုၢ်လဲၤလဲၤဂ့ၤမး ပှၢ်ကျဲဘျ့နၤဧၢ, အိၣ်ဘၣ်တသိးယံၤ တၢ်ဒုး, အိၣ်တသိးယံၤ အိၣ်ဒီးဝဲကျုၢ်ယံၤ, အိၣ်ကျဲဘျ့ယံၤ, ဘီၣ်အိၣ်ယံၤ ဘီၣ်ဘီၣ်, ဘီၣ်ဒုးအိၣ်နၤ လိၣ်ဃဲလီၤ ဃဲမ့ၢ်ဘၣ်ဒုးက့ၤဝံၤအီၣ်တဘီၣ်န့ၣ် တဟဲဝံၤဘၣ်ထၢၣ်ဖးဒိၣ်လၢ နီၢ်ကီၢ်ဘၣ်ဟဲဝံၤထၢၣ်ဖးဒိၣ်လၢ, က့ၤဝံၤအီၣ်ဘီၣ်, ဘီၣ်ကျုၢ်ဆၢမး ဘီၣ်ကျုၢ်န့ၣ်, ဘုဃုကနၣ်န့ၣ် ဘုဃုက့ၤ ဘုဃု ဘုဃု, ဘုဃုကနၣ်, ဖးကွံတဂၤ ဖးကွံ, အဲၣ်ဒုးကတရူးကွံလီၤ လီၢ်ကီၢ်ကွံ, အတၢ်လီၤတဲာ်တၢ်မ့ၢ်ယူၤဒုး, လၢပူၤလဲၣ်အိၣ်, ဖဲတၢ်တဒ့န့ၣ်, ယဲ, နကတထံၣ်နီၤလီၤ, ကကိး, ထံၣ်နီတမံၤ ပဟဲက့ၤလီၤတုၤလၢထံကျိနံၤလီၤလံနီၤ, အိၣ်ခိးတၢ်ခံဂၤန့ၣ် ဟဲက့ၤထံၣ်န့ၣ်, ဟဲက့ၤကဘၢယူၤလီၤ, စံးဘှါယ့ကစၢ်ခံဂၤန့ၣ် စံးဘှါယ့ကစၢ်ခံဂၤမၤဖျုးဒုး တယိၣ်စီၤမ့ၢ်နၢၤက့ၤ, မံခ့လဲၤလိာ်ဖဲန့ၣ် ပှၤခိးတၢ်တကဲထီၣ်ဘၣ်လံလံ, တၢ်ကူၣ်လီၤကဒါကဒါလၢကွံလၢကွၢ်ဒီးဖဲလဲၣ်, မ့ၢ်ယၤ, အဒိၣ်မးဆံးလီၤ. လဲၣ်, ဘၣ်က့ၤဒိးဘျၢနီၤ ဖိဘၣ်နီၤ, လဲၤထီၣ်ဘၣ်လီၤဘၣ်, လဲၤဘၣ်လီၤဘၣ် ကဲ, ဟးက့ၤလံ ဟးက့ၤလံနီၤ, ဝ့ၢ် ထံဆူၣ်ရၤလံ, ထံဆူၣ်လံ, တၢ်မူဒုးကတၢၢ်ဖဲထံကျိပူၤလီၤ, bye bye ကတၢၢ်ဖဲအံၤလီၤ အဲၣ်ဒူဒူ, အဝဲဒုး ထံဒုးတလီၤဒံးဘၣ်နီၤ, ထံဒုးတလိၣ်လိၣ်ကလီၤဒုးကဘၣ်ဒံးတဘျုးသီဒံးဘၣ်လီၤ, တၢ်မူကတၢၢ်ဖဲလီၤ, bye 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 bye.